နၤလၢအဂ့ၤ ဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါတချုးမ့ၢ်ဒံးဘၣ် ယကတဲပၠးဂ့ၤတံၤသကိးသ့ၣ်တဖၣ်ဘၣ်ဃးဒီး အဝဲဒၣ်တရူးကီၢ်ပှၤသးစၢ်သ့ၣ်တဖၣ် အတၢ်ဃုအီၣ်ကျိၣ်ဃုအီၣ်စ့ကျဲတဘိနၤဧၢ. တၢ်တခါအံၤန့ၣ်ဒီး ယိၤကိးဝဲဒၣ်လၢ แฟนข้างถนน, မ့မ့ၢ်လၢကီၢ်လီၤဝါခီန့ၣ်ဒီး ကိးဝဲဒၣ်လၢ street girlfriend တဲဝဲဒၣ်ကကန့ၣ်, တၢ်ဂ့ၢ်တၢ်ကျိၤတခါအံၤန့ၣ် တဲဝဲဒၣ်လၢမ့ၢ်ဝဲဒၣ်တၢ်ဃုကျိၣ်ဃုစ့တခါလၢအဘူၣ်ဒိၣ်မး လၢပှၤသးစၢ်လၢတရူးကီၢ်သ့ၣ်တဖၣ်အဂီၢ်, ဘၣ်ဆၣ်သနာ်က့ဒီးန့ၣ်ဒီး အဝဲဒၣ်ပှၤလၢအဟဲ ပျဲငါလီၤအီၣ်သးလၢကကဲနတၢ်အဲၣ်တီလၢကျဲကပၤသ့ၣ်တဖၣ်န့ၣ်ဒီး အသုဝဲအိၣ်စ့ၢ်ကီးဒီးအတၢ်ဘျၢစ့ၢ်ကီးန့ၣ်လီၤ. တၢ်ကစီၣ်တခါအံၤဟံးန့ၢ်ဝဲဒၣ်လၢ ข่าวสดออนไลน์ အဝဲကွဲးလီၤဝဲဒၣ်လၢလါထီၣ် 2 သီလံ, ဖဲ 2 ဃိး 2024, ဖဲမုၢ်ဟါလီၤ 5 နၣ်ရံၣ်ဒီး 56 ပနံးန့ၣ်လီၤ. အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်လၢယိၤကျိာ် တဲဝဲဒၣ်လၢ อาชีพใหม่มาแรง แฟนข้างถนน กอดจูบลูบคลำได้ แต่ห้ามจ้ำจี้ เริ่มต้น 5 บาท အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တဲဝဲဒၣ်လၢတၢ်ဃုကျိၣ်ဃုစ့အကျိၤအကျဲတခါ ပှၤခါခါအံၤန့ၣ် hot နီၤ ဘူၣ်ဒိၣ်မးန့ၣ်လီၤ. ကိးဝဲဒၣ်အမံၤလၢတၢ်အဲၣ်တီလၢကျဲကပၤ နနၢမူအီၤသ့, နဖီၣ်ဃုာ်အီၤသ့, တဲဝဲဒၣ်, နဖုလဲၣ်ဖုသူ, နဖုကလၢအီၤသ့, ဘၣ်ဆၣ်သနာ်က့ နဆဲးဂီၤတန့ၢ်ဘၣ်တခါလီၤ တဲဝဲ. စးထီၣ်အပှ့ၤန့ၣ် တဲဝဲဒၣ်ထဲ 5 ဘးဖိလီၤ. ဒီးပှၤရၤဧၢ တၢ်တခါအံၤ စ့ၢ်မ့ၢ်ထီၣ်ဒုးမၤကလဲၣ်နၤ ဆဲးဂီၤတန့ၢ်လံနီၤ တၢ်တခါအံၤ တလီၤဆီဒီးနလဲၤမၤနးလီၤနကစၢ်သးဘၣ် တၢ်တခါန့ၣ် ပှၤတဂၤဧၢ နးဒိၣ်မးပှၤတဂၤ တုၤလၢပဝဲတီၢ်တုၤထီၣ်ဘျီ ပှၤတဒိးလီၤန့ၢ်တၢ်ဘၣ်ကအါပှၢ် တညီဘၣ်နၤ ယကၠိသးအဂၤစှၤလီၤလၢပှၤကိးသူၣ်ကိးသးကန့ၢ်နီၤ တၢ်မ့ၢ်န့ၣ် တၢ်တီၢ်တုၤထီၣ်ဘျီတၢ်နဘီက့ၤအကိာ်တကၢ်လၢနဃါအီၤတၢ်တကျၢၤတၢ်အံၤပှၤတဂၤ အဃိတၢ်နၢ်ပူၤဒိၣ် တၢ်ကွၢ်ကး ဒီးတၢ်တခါအံၤန့ၣ်ဒုး မ့ၢ်ဘၣ်ကလိာ်ညါကဧါ ဘၣ်ဆၣ်နာ်က့ဒီးတၢ်ကစီၣ်ဒုးကွဲးဝဲဒၣ်ကကန့ၣ်မး တဲဝဲဒၣ်လၢတၢ်ကစီၣ်ခိၣ်တီဖီလာ်န့ၣ်ဒီး တဲဝဲမုၢ်ကျိၤဝဲၤကွာ်တၢ်ဃုစ့တခါအံၤ ပှၤလၢတရူးကီၢ်န့ၣ် hot ဒိၣ်မးလီၤ. ဒ်သိးယတဲဖဲမုၢ်ကီၢ်န့ၣ် စးထီၣ်န့ၣ်ထဲ 5 ဘးလီၤ. နမ့ၢ်ငါအီၤဒီနံၤဃီန့ၣ် တဲဝဲဒၣ် 3 မၢ, တနံၤ 3 မၢလၢစ့ယိၤမး. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ တဲဝဲဒၣ်ပှၤလၢတရူးကီၢ်သ့ၣ်တဖၣ်န့ၣ် ပှၤအထံၣ်ဃုာ်ဝဲဒၣ်အိၣ်, အတထံၣ်ဃုာ်ဝဲဒၣ်အိၣ်စ့ၢ်ကီးလီၤ. တဲဝဲဒၣ်ကကန့ၣ် ဟဲသးခီဖျိဒ်လဲၣ်န့ၣ်ဒီး တဲဝဲဒၣ်လၢ ပှၤညံးလိာ်သးဒိၣ်မးဘၣ်ဃးဒီးတၢ်ဃုကျိၣ်ဃုစ့ကျဲဒ်အံၤန့ၣ်, ဒီးမ့ၢ်စ့ၢ်ကီးဝဲဒၣ်တၢ်ဃုစ့ကျဲတဘိလၢအဟဲဆူၣ်ဒိၣ်မး ခါခါအံၤန့ၣ် ကိးဝဲဒၣ်အမံၤလၢတၢ်အဲၣ်တီလၢကျဲကပၤ ပှၤလၢအညံးလိာ်သးသ့ၣ်တဖၣ်န့ၣ်ဒီး တနီၤထံၣ်ဃုာ် တနီၤထံၣ်ဃုာ်ဘၣ်, တနီၤလၢတထံၣ်ဃုာ်ဘၣ်သ့ၣ်တဖၣ်န့ၣ်ဒီး တဲဝဲဒၣ်မ့ၢ်အကြၢးအဘၣ်စ့ၢ်ကီးဧါ, အိၣ်သုဘၣ်လဲၤပျဲငါလီၤသုသးကကန့ၣ်န့ၣ် တဲဝဲဒၣ်ဒ်န့ၣ်မးနီၤ. ဒီးအနီၢ်ကီၢ်န့ၣ်ဒုး တၢ်တဂၤဘၣ်တဂၤ တၢ်ဆၢတဲာ်တဂၤဘၣ်တဂၤ ကစၢ်နီၢ်ခိလီၤဧဲ, ပှၤလဲၤပျဲငါလီၤပှၤသးဒီး တၢ်တဘၣ်ဟူဘၣ်ဃးဒီးနၤဘၣ် တၢ်တခါန့ၣ် တဲလၢမုၢ်ဆ့ၣ်မုၢ်ဂီၤတၢ်ကတိၤမး ဘၣ်ဆၣ်သနာ်က့ ပှၤဒ်န့ၣ်အိၣ်မး ထံၣ်ဃုာ်အိၣ်တထံၣ်ဃုာ်ဘၣ်အိၣ်န့ၣ်လီၤ. ဝံၤဘျီန့ၣ်ဒီး ပှၤလၢအပာ်ဖျါထီၣ်တၢ်ဂ့ၢ်တၢ်ကျိၤတခါအံၤ ကဲဝဲဒၣ် တရူးအတၢ်ကစီၣ်တခါ ကိးဝဲဒၣ်မံၤလၢ South China Morning Post အဝဲမ့ၢ်ဝဲဒၣ် ကဲဝဲဒၣ်တၢ်ကစီၣ်တခါလၢအပာ်ဖျါထီၣ် ဘၣ်ဃးဒီးတၢ်အဲၣ်တီလၢကျဲကပၤတခါအံၤ အဂ့ၢ်အကျိၤန့ၣ်လီၤ. တဲဝဲခါခါအံၤန့ၣ် ပှၤလၢတရူးကီၢ်ပှၤသးစၢ်သ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ် ဟဲ ဃုကျိၣ်ဃုစ့ဘၣ်ဃးဒီးတၢ်ဂ့ၢ်တၢ်ကျိၤဒ်အံၤအိၣ်ဝဲဒၣ်အါမး အဝဲဒၣ် အတၢ်တိာ်ပာ်အတၢ်ပညိၣ်ခီန့ၣ် လၢပှၤပိာ်ခွါလၢအတၢ်ဆၢကတီၢ်တအိၣ်ဘၣ်သ့ၣ်တဖၣ်အဂီၢ်န့ၣ်လီၤ. အခီပညီတနီၤနီၤကမ့ၢ်ပှၤသဘျ့ တနီၤနီၤန့ၣ်ဒီး ခီဖျိလၢအိၣ်ဒီးတၢ်ဖံးတၢ်မၤအါအဃိန့ၣ်ဒီး မုၢ်ပှၢ်ကံလၢဒီးဘၣ်တဘၣ်ဒီး မ့ၢ်တၢ်တကနၣ်ဃုာ်အီၤထဲန့ၣ်တၢ်ကံဘၣ်. အဃိန့ၣ်ဒီး အဲၣ်ဒိးဝဲဒၣ်လၢပှၤ ညါဘီၣ်ဘီၣ်ဖိ မၤမုာ်အသူၣ်အသးဒ်န့ၣ် အဃိသတးဒီးန့ၣ် တဲဝဲဒၣ် ပှၤသ့ၣ်တဖၣ်အံၤအတၢ်တိာ်ပာ် တိာ်ပာ်ဝဲဒၣ်လၢပှၤသ့ၣ်တဖၣ်န့ၣ်အဂီၢ်န့ၣ်လီၤ. အခီပညီပှၤပိာ်မုၣ်သ့ၣ်တဖၣ်အံၤန့ၣ် တိာ်ပာ်ဝဲဒၣ်လၢပှၤပိာ်ခွါ လၢအတၢ်အဲၣ်တီတအိၣ်ဘၣ်မ့ၢ်ဂ့ၤ, ဖံးတၢ်မၤတၢ်ဃၢသ့ၣ်တဖၣ်မ့ၢ်ဂ့ၤ, အမါတပီၢ်ကနၣ်ဃုာ်အါဘၣ်သ့ၣ်တဖၣ်မ့ၢ်ဂ့ၤန့ၣ်လီၤ. တနီၤနီၤလၢအကဲသးစၢ်န့ၣ်ဒီး အခီပညီန့ၣ်ဘၣ်တဘၣ် သ့ၣ်ညါလိာ်သးဒီးတၢ်ပိာ်မုၣ်လၢလဲၤငါဝဲဒၣ်တဂၤဝံၤဘျီန့ၣ်ဒီး လၢခံန့ၣ်ဒီးကကဲထီၣ်က့ၤဝဲဒၣ် ဒီးတၢ်အဲၣ်တီနီၢ်ဒီမါဝၤသ့ခါဆူညါစ့ၢ်ကီးန့ၣ်လီၤ. အတဲဝဲဒၣ်ကကအံၤ တၢ်ပျဲငါလီၤတၢ်အဲၣ်တီလၢကျဲကပၤတခါအံၤန့ၣ် နဖီၣ်ဟုအီၤသ့, နထိၣ်ထံးထးခိၣ်သ့ တဲဝဲဒၣ် တမ့ၢ်လၢပထိၣ်ထံးလိာ်သးထးထးထး, တမ့ၢ်ကန့ၣ်ဘၣ်မး ဒီးပတဲကန့ၣ်ဒီး တယာ်ဘၣ်လီၤသု ပှၤတဂၤန့ၣ် တၢ်ထိၣ်ထံးကန့ၣ်ဘျီဒုး ပှၤပိာ်ခွါ တလိၣ်တဲပိာ်ခွါဘၣ် ပှၤဖိဒံဖိသၣ်ခါအံၤမးကျၢၤဝဲဒၣ်ဒံး နမၤကန့ၣ်န့ၣ်အံၤ တဲဝဲ ဘၣ်ဆၣ်သနာ်က့တြီဝဲဒၣ်ထဲတခါလီၤ တဲဝဲဒၣ်လၢနဆဲးတိၣ်အီၤ နဆဲးအိၣ်အီၤတန့ၢ်ဘၣ် နသးဆူၣ်မ့ၢ်ထီၣ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့ဒီး နဘၣ်ပၢနသူၣ် နဘၣ်ပၢနသး နဘၣ်သံးနုာ် နဘၣ်ကါချံးကီးလၢတၢ်ကဆူးတၢ်ကတဲာ်လၢအလီၢ်ဘၣ်ဒီး မၢအလီၤကဆှၣ်လီၤကပုာ်ကွံာ်ဝဲဒၣ်န့ၣ်လီၤ. တဲဝဲခဲခါအံၤန့ၣ် ပှၤသးစၢ်လၢတရူးကီၢ်သ့ၣ်တဖၣ်ပှၤ လၢတၢ်လီၢ်ဘၣ်တတီၤတီၤန့ၣ် ရၤမးဧၢ တဘၢသဒီးပှၤပာ်လီၤဆါတၢ်ဒိးလီၤ တဲဝဲ အိၣ်မးတကုကျဲကပၤကလးန့ၣ်လီၤ. ဆ့ၣ်နီၤဝဲဒၣ်လၢ ကျဲကပၤန့ၣ် ကျးလီၤဃာ်ဝဲဒၣ်ဒီးလံာ်မဲာ်ဖျၢၣ်သ့ၣ်တဖၣ်န့ၣ် လံာ်မဲာ်ဖျၢၣ်သ့ၣ်တဖၣ်န့ၣ် အခီပညီ ယၤအံၤန့ၣ် နနၢမူယၤန့ၣ်ထဲန့ၣ် နတနၢမူ ကကန့ၣ်မးနီၤ တဘၢသဒီးပှၤဆါတၢ်ဒိးလီၤ တဲဝဲဒၣ်. အဃိသတးဒီးန့ၣ်ဒီး အဝဲအံၤန့ၣ်ဒီးတၢ်ကစီၣ်န့ၣ် ပာ်ဖျါဝဲဒၣ်ကကအံၤ ဝံၤဘျီန့ၣ် တဲဝဲဒၣ်လၢပှၤပိာ်မုၣ်မ့ၢ် ပှၤသူၣ်စၢ်သးဘီၣ်လၢတရူးကီၢ်န့ၣ်ဒီး အဝဲဒၣ် ဒ်သိးဒီးယတဲဖဲအပူၤကွံာ်န့ၣ် ခီဖျိလၢတၢ်ဖံးတၢ်မၤအါအဃိန့ၣ်ဒီး အသုဝဲသ့ၣ်တဖၣ်န့ၣ် ဃုတၢ်အဲၣ်တီတချုးဘၣ်တနီၤနီၤ အဃိန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ခွဲးတၢ်ယာ်လၢအသုဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်ကစီၣ်ကွဲးစ့ၢ်ကီးဝဲဒၣ်လၢပှၤပိာ်မုၣ်ဖိ လၢအသုဝဲလဲၤပျဲငါလီၤအီၣ်အသး တၢ်အဲၣ်တီလၢကျဲကပၤသ့ၣ်တဖၣ်အံၤန့ၣ် အသုဝဲသ့ၣ်တဖၣ်န့ၣ် ပကတဲ ယိၤတဲဝဲဒၣ် เต็มใจ မ့ၢ်နီၤ အခီပညီန့ၣ် အကစၢ်မုာ်သးလၢကမၤဒၣ်ဝဲလီၤ. တမ့ၢ်ပှၤမၢဆူၣ်အီၤနီတဂၤဘၣ် နီၢ်ကစၢ်အတၢ်သးဆူၣ်လၢကမၤတၢ်မၤအဝဲအံၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢပှၤလၢကလဲၤပှ့ၤဝဲဒၣ်ပှၤပိာ်မုၣ်သ့ၣ်တဖၣ်အံၤန့ၣ် ဒီးလဲၤဃုဘၣ်ညီက့ၤ ဒီးအပှ့ၤဘၣ်စ့ၢ်ကီးန့ၣ်လီၤ. အနီၢ်ကီၢ်န့ၣ် တၢ်ကစီၣ်အိၣ်တခါအမံၤလၢ Southern Weekly အဝဲပာ်ဖျါထီၣ်တၢ်အဲၣ်တီလၢကျဲကပၤတခါအံၤအဂ့ၢ်န့ၣ် လၢလါအ့ဖြ့ၣ်ဖဲ 2023 လံ. ဘၣ်ဆၣ်ဖဲန့ၣ်ခါန့ၣ်ဒီး တဲဝဲဒၣ် အမံၤတဒိၣ်ဘၣ် အမံၤတဒိၣ်ဘၣ်ဒီးပှၤတစ့ၣ်ဝံၤစါတထုးန့ၢ်ပှၤသူၣ်ပှၤသး ထဲန့ၣ်တဘၣ် တဲဝဲဒၣ်ကကန့ၣ် ဘၣ်ဆၣ်သနာ်က့ဒီးန့ၣ်ဒီး မ့ၢ်မၤသးဒ်လဲၣ်သ့ၣ်ညါဘၣ် ပှၤဟဲက့ၤကတၢၢ်တနံၣ်ညါအံၤ တဲဝဲဒၣ် boom နၤဧၢ တၢ်အဲၣ်တီလၢကျဲကပၤ အတၢ်ဃုကျိၣ်ဃုစ့အမုၢ်ကျိၤဝဲၤကွာ်တခါအံၤန့ၣ် ဟဲမံၤဒိၣ်ထီၣ်ကဒါဒီး ပှၤသူၣ်စၢ်သးဘီၣ်လၢဒိၣ်တၢ်ဂ့ၤဂ့ၤ စလဲၤဒဲးဖိညၣ်ဝါဝါနီၣ်ထီထီသ့ၣ်တဖၣ်န့ၣ် ဟဲပျဲငါလီၤအီၣ်အသးဒ်အံၤအိၣ်အါမးန့ၣ်လီၤ. ကထြုးလီၤ ယိၤတဲဝဲဒၣ် คึกคัก တၢ်လၢ คึกคัก န့ၣ် နမ့ၢ်လဲၤပှ့ၤတၢ်လၢပှၤဆါတၢ်ဒိးတၢ်လၣ်လၢတလးနးန့ၣ် ပှၤလဲၤမ့ၢ်အါန့ၣ် ယိၤကိးဝဲဒၣ်လၢ คึกคัก အဃိသတးဒီး တဲဝဲဒၣ် ပှၤဃုထၢဝဲဒၣ်တၢ်မၤတၢ်အဲၣ်တီလၢကျဲကပၤဒ်သ့ၣ်တဖၣ်န့ၣ် คึกคัก စ့ၢ်ကီးန့ၣ်လီၤ. ဒီးအဝဲပာ်ဟ့ၣ်တၢ်အဒိတဲဝဲဒၣ်တၢ်လီၢ်တတီၤလၢ လ့မ့ၣ်အူလၢဟီၣ်ခိၣ်ဖီလာ်တဒူၣ် ယိၤကိးဝဲဒၣ် รถไฟฟ้าใต้ดิน မ့ၢ်နီၤ လၢဝ့ၢ်စၣ်ကၠၣ် တရူးကီၢ် တဲဝဲဒၣ်လၢပှၤပိာ်မုၣ်တဂၤ အဝဲဒၣ် လဲၤဆၢထၢၣ်ဝဲ ဒ်သိးဒီးယတဲမုၢ်ကီၢ်န့ၣ်လီၤ. ဒ်သိးဒီးပှၤကလဲၤငါအီၤလၢကကဲတၢ်အဲၣ်တီလၢကျဲကပၤသ့ၣ်တဖၣ်အဂီၢ် ကွဲးလီၤဃာ်ဝဲဒၣ်လံာ်မဲာ်ဖျၢၣ်ကကအံၤ တဲဝဲဒၣ်လၢ နဖီၣ်ဃုအီၤတထံၣ်န့ၣ် နဘၣ်ဟ့ၣ်အီၤ 5 ဘး ဝံၤဘျီန့ၣ် တဲဝဲဒၣ်လၢ နမ့ၢ်ထိၣ်ထံၣ်နထးခိၣ်ဒီးအီၤ တတဲဝဲဒၣ်ယံာ်ထဲလဲၣ်ဘၣ် တၢ်တခါန့ၣ်ဃ့ဝဲဒၣ် 50 ကဲမ့ၢ်တၢ်တခါအံၤ ဝံၤဘျီန့ၣ် တဲဝဲဒၣ် နမ့ၢ်အဲၣ်ဒိးမၢသါလဲၤကွၢ်တၢ်ဂီၤမူကဲသကိးဒီးနၤန့ၣ် 75 ဘး တၢ်ဆၢကတီၢ်ယံာ်ထီၣ်တစဲးဖိတၢ်ဂီၤမူမ့ၢ်ဘၣ်ဖုးလၢ 2 နၣ်ရံၣ်ဘျဲၣ်ဘျဲၣ်ဒိၣ်န့ၣ်ဒီး 75 ဘးဒီးကဲက့ၤနၤ တနီၤနီၤခီန့ၣ်မ့ၢ်တဲလိၤလိၤ အဝဲကဟးဃုဝဲဒၣ် ပိာ်ခွါတနီၤန့ၣ် ကဟးဃုဝဲဒၣ်ပိာ်မုၣ်လၢဒိၣ်တၢ်ဂ့ၤဂ့ၤ မ့ၢ်ဟးပိာ်ခံမၤသးအမဲာ်ဃံတကဲးနၤဧၢ တၢ်တနီၤနီၤန့ၣ်ဒုး ဆိကမိၣ် 75 ဘးန့ၣ် ငါဝဲဒၣ်ကဲလံ မ့ၢ်န့ၢ်လူစံာ်ဖိလၢကပၤဒိၣ်တၢ်ဂ့ၤဂ့ၤတဂၤန့ၣ် တၢ်အဃံမဲာ်လါနၤဧၢ ကန့ၣ်ဒီးအတၢ်ထီၣ်ပာ်ကန့ၣ်ကအိၣ်တနီၤမး ဝံၤဘျီန့ၣ် ပိာ်မုၣ်တနီၤနီၤခီန့ၣ်ဒီး ကွဲးလီၤဃာ်ဝဲဒၣ်ကကအံၤ တဲဝဲဒၣ်လၢ တမ့ၢ်ထဲလၢဖီၣ်ဟုနၢမူလဲၤကွၢ်တၢ်ဂီၤမူဘၣ် တနီၤနီၤန့ၣ်ဒီး တဲဝဲဒၣ်လၢ နမ့ၢ်မၢအီၤလၢကလဲၤမၤစၢၤတၢ်လၢနဟံၣ်သနာ်က့ လဲၤဝဲဒၣ်စ့ၢ်ကီး တပီၢ်တဲဝဲဒၣ် လဲၤမၤစၢၤတၢ်လၢနဟံၣ်န့ၣ် ထူးဟံၣ်ထူးဃီ သ့လီၤဘုၣ်သ့လီၤခီ ဆူၣ်တၢ်ဒ်န့ၣ်ဧါသၢ ဘၣ်ဆၣ်သနာ်က့ဒီနံၤဒုတမ့ၢ်ဘၣ်ကါ ယဆိကမိၣ်သးဒီနံၤပှၤမၤတကဲဘၣ် ကဘၣ်မ့ၢ်တတဲာ်တတီၤလီၤ ယဆိကမိၣ်ကန့ၣ် မ့ၢ်ဝံၤဘျီန့ၣ်ဒီး အဝဲဒၣ်အဒိန့ၣ်ကလဲၤအီသံးအီမ့ၤအီဘံယၤ ဒီးလၢတၢ်ချၢ နသကိးတအိၣ်ဘၣ် နငါအီၤသ့စ့ၢ်ကီး ခံပီၢ် တဲဝဲဒၣ်ခံပီၢ် လဲၤအီသံးဒီးအီၤန့ၣ် အဝဲဃ့နၤခံပီၢ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီး ပာ်ဖျါထီၣ်က့ၤဝဲဒၣ်ကဒီးကကအံၤ တဲဝဲပိာ်မုၣ်ဘၣ်တဂၤဂၤန့ၣ် အဝဲဒၣ်တနံၤန့ၣ် ဃုစ့အါန့ၢ်ဒံးယဲၢ်ပီၢ် လၢတနံၤအတီၢ်ပူၤလီၤ တဲဝဲဒၣ်ကကန့ၣ် ဒီးပှၤတနီၤနီၤန့ၣ်ဒီး လဲၤငါဝဲဒၣ်ပိာ်မုၣ်ဒ်အံၤသ့ၣ်တဖၣ် လၢကလဲၤဟးဒီးအီၤန့ၣ် ဟ့ၣ်ဝဲဒၣ်အါန့ၢ်ဒံး အဝဲဒၣ်တၢ်ပာ်ပနီၣ်အဃး ဒ်သိးဒီးမုၢ်ကီၢ်လဲၤကွၢ်တၢ်ဂီၤမူန့ၣ်ဒီး ဝံသးစူၤအမ့ၢ် လဲၤကွၢ်တၢ်ဂီၤမူန့ၣ်ဒီး 75 ဘး ဘၣ်တဘၣ်တၢ်ကဟ့ၣ်အီၤခံပီၢ်သၢပီၢ် ဒ်န့ၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးန့ၣ် ပှၤတဲဝဲဒၣ် မုၣ်ဖိမၢၤဖိသ့ၣ်တဖၣ်န့ၣ်ဒီး တၢ်ဘၣ်အီၤပျီၣ် န့ၢ်ဘၣ်ကျိၣ်န့ၢ်ဘၣ်စ့ ဂ့ၤဒိၣ်မးန့ၣ်လီၤ. တၢ်မ့ၢ်တၢ်တခါလီၤနၤ ပှၤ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  တၢ်တခါ ယမၤတယုာ်နီတစဲးဘၣ် တဲဝဲဒၣ်လၢနဆဲးဝီၤတန့ၢ်ဘၣ်ခါန့ၣ် တၢ်တခါန့ၣ် နးဒိၣ်တဲာ် ဝံၤဘျီန့ၣ်ဒီး တၢ်ကစီၣ်န့ၣ် အဝဲဒၣ်ပှၤလၢအထံၣ်ဃုာ်ဝဲဒၣ်သ့ၣ်တဖၣ်န့ၣ်ဒီး ပာ်ဖျါထီၣ်အတၢ်ထံၣ်ကကအံၤ တဲဝဲဒၣ်လၢ မုၢ်လိၣ်ဘိသ့ၣ်တဖၣ်အံၤန့ၣ်ဒီး သူဝဲဒၣ်တၢ်ဆၢကတီၢ် တနီၤနီၤန့ၣ်ဒီး လၢဖံးလိမၤလိတၢ်ဝံၤ တနီၤနီၤလၢတၢ်ဖံးတၢ်မၤဝံၤန့ၣ်ဒီး ဟးဃုကျိၣ်ဃုစ့ဒ်အံၤန့ၣ်ဒီး တဲဝဲဒၣ်လၢမ့ၢ်တၢ်လၢအလီၤထုးန့ၢ်သးတခါစ့ၢ်ကီး တနီၤနီၤ comment ဝဲတဲဒၣ်အနၤ ပှၤဘၣ်ဒီးသးဘၣ်လဲၤငါပၠးတဘျီက့ၤအသု တဲဝဲဒၣ်ကကန့ၣ် တနီၤနီၤန့ၣ်ဒီး တဲဝဲဒၣ်လၢ တၢ်အဲၣ်တီလၢကျဲကပၤအတၢ်မၤတခါအံၤန့ၣ်ဒီး တဲဝဲဒၣ်မ့ၢ်ဝဲဒၣ်ပှၤလၢအဟဲပျဲငါလီၤသးသ့ၣ်တဖၣ်န့ၣ်ဒီး အကစၢ်တၢ်သူၣ်အိၣ်သးအိၣ်လီၤ တဲဝဲ ဒီးတခါဒ်တမ့ၢ်ဘၣ်ကွၢ်လၢအဂ့ၤတကပၤန့ၣ်ဒီးဂ့ၤလီၤ. တမ့ၢ်တၢ်လဲၤမၤဘၣ်ကီဘၣ်ခဲမၤတံာ်တာ်ဘျးကဲးပှၤဂုၤပှၤဂၤနီတမံၤဘၣ်. မ့မ့ၢ်လၢပှၤလၢတထံၣ်ဃုာ်ဘၣ်သ့ၣ်တဖၣ်န့ၣ်ဒုး တဲဝဲဒၣ် နကိးထီၣ်နလုၢ်နပှ့ၤကါအံၤ မၤသးဒ်သိးဒီးနတပာ်လုၢ်ပာ်ပှ့ၤလီၤနကစၢ်သးဘၣ် တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢတၢ်ဒ်အံၤသ့ၣ်တဖၣ်န့ၣ် ကတလၢဘျါဘၢဘၣ်ဖုး တနီၤနီၤတဲဝဲ နတဲလၢဆဲးဂီၤတန့ၢ်ဘၣ်န့ၣ် ပှၤမ့ၢ်ဆဲးဂီၤဘၣ်ဖုးနၤ နကမၤဒ်လဲၣ်. တၢ်ဘံၣ်တၢ်ဘၢတၢ်ဘၣ်ယိၣ်ကအိၣ်ဘၣ်ဖုးလၢသုဂီၢ် တနီၤနီၤန့ၣ်ဒီး ပာ်ဖျါထီၣ်စ့ၢ်ကီးဝဲဒၣ်ကကန့ၣ်အိၣ်စ့ၢ်ကီးနီၤ. အဃိသတးဒီးန့ၣ်ဒီး မ့မ့ၢ်ဘၣ်ဃးလၢတၢ်သိၣ်တၢ်သီတကပၤခီန့ၣ်နီၤ ပှၤလၢအနၢ်ပၢၢ်ဘၣ်ဃးဒီးတၢ်သိၣ်တၢ်သီန့ၣ် သုဝဲသ့ၣ်တဖၣ်ဟဲထီၣ်ပာ်ဖျါဝဲဒၣ်က့ၤ တဲဝဲဒၣ် တၢ်ဃုအီၣ်စ့ လၢတၢ်ပျဲငါလီၤအသး တၢ်အဲၣ်တီလၢကျဲကပၤဒ်အံၤသ့ၣ်တဖၣ်န့ၣ် ခဲခါအံၤန့ၣ် တဲဝဲဒၣ်လၢတအိၣ်လၢတၢ်သိၣ်တၢ်သီသ့ၣ်တဖၣ် အတၢ်အံးထွဲကွၢ်ထွဲဘၣ်. အခီပညီန့ၣ်ဒီး တၢ်လီၤဘၣ်ယိၣ်အိၣ်မး အဲၣ်ဒိးတဲဝဲဒၣ်ကကန့ၣ်န့ၣ် ယိၤတဲဝဲ มีความเสี่ยงที่จะเป็นกลายเป็นการค้าประเวณี ဘၣ်တဘၣ်ကတလၢဘျါဘၢတုၤလၢဆါလီၤအီၣ်ပဲာ်ပဲာ်သ့ၣ်သ့ၣ်လီၤ တဲဝဲ. ပှၤတဂၤဒီး ပှၤဆါက့ၤတဆါက့ၤဒီး နကလဲၤတဲဆါပှၤကညီဘၣ်လဲၣ် ပှၤလံဒီးပှၤကစၢ်မ့ၢ်ယၤ နတလိၣ်လဲၤဘၣ်ကိၢ်ဘၣ်ဂီၤဘၣ် ပှၤတဲလိာ်သး ပှၤနၢ်ပၢၢ်လိာ်သးန့ၣ်ဝံၤလီၤ. နဟ့ၣ်ပိာ်မုၣ်စ့ဒီး ပှၤဒိးလီၤန့ၢ်နၤဒီး ပြဲးပြဲးပြဲးဒီး နၤထွဲယၤထွဲလီၤ. နတလိၣ်လဲၤကိးဂီၤန့ၢ်ပှၤဂီၢ်ဘၣ် တၢ်တခါအံၤ တဘၣ်ဃးဒီးနၤဘၣ်ယၢၤ ပှၤလံဒီးပှၤကစၢ်လီၤ. အဃိသတးဒီးန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်ကကန့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါအကတၢၢ်န့ၣ်ဒီး တဲဝဲဒၣ်လၢလါ January ပှၤရှဲဃီၤဝဲဒၣ် ဘၣ်ဃးဒီး တၢ်ဂ့ၢ်တၢ်ကျိၤတခါအံၤ အဂ့ၢ်အကျိၤစ့ၢ်ကီး တဲဝဲဒၣ်လၢ คู่รักหนึ่งวัน တၢ်အဲၣ်တနံၤ တနံၤအတၢ်အဲၣ် ကဲထီၣ်ဝဲဒၣ်အသးလၢဝ့ၢ်တၢ်လံၤ လၢတရူးအကီၢ်လၢယူနန်တကပၤ ဖဲန့ၣ်န့ၣ်ဒီး ကွဲးလီၤဃာ်ဝဲဒၣ်လံာ်မဲာ်ဖျၢၣ်န့ၣ် တဲဝဲဒၣ်တၢ်အဲၣ်တနံၤအဂီၢ် အလုၢ်အပှ့ၤတနံၤန့ၣ် နဘၣ်ဟ့ၣ်ဝဲဒၣ်ဃုပီၢ်လၢတရူးစ့ မ့မ့ၢ်လၢစ့ယိၤဃီန့ၣ်ဒီး 30,000 တဲဝဲဒၣ် ယကအံးထွဲကွၢ်ထွဲနၤ သီတနံၤကျၢၤ လၢအဂ့ၤကတၢၢ်န့ၣ်လီၤ. တၢ်မုာ်တၢ်ပျီၣ်ခဲလၢာ် သးကဟ့ၣ်နၤ တဲဝဲဒၣ် လၢာ်ဃုာ်ဒီး ယိၤတဲဝဲဒၣ် รวมถึงการกินข้าวด้วยกัน အီၣ်မ့ၤတပူၤဃီဒီးနၤ ခီပညီကဲနမါနသုန့ၣ် ကဲနမါတနံၤဃီန့ၣ် အီၣ်မ့ၤဒီးနၤ တဲဝဲဒၣ် ဖီၣ်ဟုနၤ နၢမူနၤ ဘၣ်ဆၣ်သနာ်က့ နပှၤတၢ်ဘၣ်ဆၣ်သနာ်က့ တဲဘၣ်ယၤတဂ့ၤ နဆဲးတိၢ်တန့ၢ်ဘၣ် တဲဝဲဒၣ် တၢ်တဂၤထူးပှဲၤတၢ်တယုၢ်လၢ ထူးပှဲၤတၢ်လီၤတဲာ်ဘၣ်ကစၢ်ယွၤ တထဲအံၤလီၤ ပှၤတဂၤတဲတဲတၢ်ထီၣ်အိၣ်ထံယွၤဒိၣ်မး တၢ်ဘျုးလီၤ.